ကီၢ်လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ဟံးန့ၢ်တၢ်ကစီၣ်လၢ Thai Dot Online အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး ကွဲးဝဲဒၣ်ဘၣ်ဃးဒီး Russia အတၢ်ဟူးတၢ်ဂဲၤလၢ NATO ထံကီၢ်သ့ၣ်တဖၣ်အဖီခိၣ်တဘျီကဒီးန့ၣ်လီၤ. အပူၤကွံာ်ဒုးပထံၣ်ဘၣ်လံ လၢ Russia အ drone သ့ၣ်တဖၣ်န့ၣ် ဟဲယူၤနုာ်ဃီၤဝဲဒၣ် လၢ NATO အထံကီၢ်သ့ၣ်တဖၣ်အကျါ, ကီၢ်န့ၣ်ဘၣ်ယၤခံဘ့ၣ်, Poland တဘ့ၣ်ဒီးအဝဲတဘ့ၣ်န့ၣ်ဘၣ်ယၤ Romania, အဃိသတးဒီးန့ၣ်ဒီး တၢ်တခီညါအံၤတမ့ၢ် drone လၢၤဘၣ်နၤဧၢ, ကဘီယူၤပှၢ်သံလီၤ. အဝဲ Thai Dot Online ကွဲးလီၤဃာ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ်လၢ เครื่องบินรบรัสเซียสามลำ บินล้ำน่านฟ้าเอสโตเนีย กลางอ่าวฟินแลนด์ นาโต้ส่งเครื่องบินรบออกสกัดทันควัน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ Russia ကဘီယူၤဒုးသုးခဲလၢာ်သၢဘ့ၣ် ဟဲနုာ်ဃီၤဝဲဒၣ်လၢ Estonia အမူကပိာ်လိၤ တီတီၢ်ဝဲဒၣ်ဖဲ Finland အပီၣ်လဲၣ်န့ၣ်တဲဝဲ, ခီဖျိလၢတၢ်ဂ့ၢ်တခါန့ၣ်အဃိန့ၣ်ဒီး အဝဲဒၣ် NATO န့ၣ်ဒီး ဘၣ်ကရီဆှၢထီၣ်ဝဲဒၣ် ကဘီယူၤဒုးသုးလဲၤနီၢ်ကံၣ်ကွံာ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 29 2025 ဖဲဂီၤခီ 4 နၣ်ရံၣ် 36 ပနံးအံၤန့ၣ်လီၤ. အဝဲန့ၣ် ယဆိကမိၣ်သးမ့ၢ်ကဒီးဝဲဒၣ် Russia အတၢ်ဂီၤစုဂီၤခီၣ်မ့တမ့ၢ်ဘၣ်ခီန့ၣ် အဲၣ်ဒိးစၢ်ဘၣ်ကွၢ်ဝဲဒၣ်မ့ၢ် NATO အထံကီၢ်န့ၣ် တၢ်ဃူတၢ်ဖိးအိၣ်က့ဧါ, မ့ၢ်တၢ်ဘူးအီၤက့ဧါ, ယဆိကမိၣ်သးက့ကၢ်န့ၣ်လီၤ. အတၢ်ပညိၣ်တလိၤဘၣ်တၢ်လၢ Putin န့ၣ် တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢ NATO ဘၣ်ကရီသူဝဲဒၣ်ကဘီယူၤသၢဘ့ၣ်, သၢဘ့ၣ်န့ၣ်ဒီး လဲၤထီၣ်ယူၤတြီဝဲဒၣ် Russia အကဘီယူၤလၢဟဲနုာ်လီၤဝဲဒၣ်လၢ Estonia အမူကပိာ်လိၤန့ၣ် တဲဝဲဒၣ်ဟဲယူၤနုာ်လီၤဝဲဒၣ်ယံာ် 12 ပနံးညါ တဲဝဲဒၣ်ကကၢ်န့ၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် Estonia ဒုးပှၤထီဒါဝဲဒၣ်ဒူဒူလီၤ. တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ထိၣ်ဂဲၤထီၣ် NATO ထံကီၢ်အတၢ်သးထီၣ်လီၤ တဲဝဲဒၣ်ဒ်န့ၣ်. ဒီးတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်ဝဲဒၣ်အသးဖဲမဟါတနံၤ လၢဟီၣ်ကဝီၤတၢ်ဆၢကတီၢ်ဖဲန့ၣ်န့ၣ် ဖဲ 19 9 2025 တဲဝဲဒၣ်လၢတၢ်အိၣ်သးသ့ၣ်တဖၣ်န့ၣ်ဒီး ဖ့ၣ်ဆၢထီၣ်ဝဲဒၣ် လၢ Europe အထံအကီၢ်တဘျီကဒီး ဖဲအဝဲဒၣ် NATO အထံအကီၢ်အကျါတဘ့ၣ် တဲဝဲဒၣ်လၢဘၣ်တၢ် Russia အကဘီယူၤ ဟဲနုာ်ဃီၤဝဲဒၣ် လၢအကီၢ်ပူၤခဲလၢာ်န့ၣ် သၢဘ့ၣ်န့ၣ်လီၤ. တဲဝဲဒၣ်လၢတၢ်ဂ့ၢ်တၢ်ကျိၤန့ၣ် ပှၤလၢ ပာ်ဖျါထီၣ်တၢ်န့ၣ်ဒီး အဝဲ Kristen Michal အဝဲမ့ၢ်ဝဲဒၣ် Estonia အ Prime Minister အဝဲစံးဝဲဒၣ်ကကးအံၤ အဝဲ တဲဝဲဒၣ်လၢ Russia အတၢ်မၤတဘျီညါအံၤန့ၣ် မ့ၢ်ဝဲဒၣ်တၢ်ထိၣ်ဂဲၤထီၣ်တၢ်မၤအံၤန့ၢ်ထီၣ် လၢအလီၤသးအံၤန့ၢ်ဒိၣ်ကတၢၢ်တဘျီ တဲဝဲဒၣ် ဝံၤဘျီန့ၣ်ဒီး အဝဲကိးထီၣ်စ့ၢ်ကီးဝဲဒၣ် Russia အပှၤဘၣ်မူဘၣ်ဒါလၢအအိၣ်လၢ Estonia အကီၢ်န့ၣ် တထံၣ်ဃီ ဟ့ၣ်ပလီၢ်ဝဲဒၣ်တဘျီဃီလီၤ. ဝံၤဘျီန့ၣ် တဲဝဲဒၣ်လၢ รัฐบาลได้ตัดสินใจ ขอให้มีการปรึกษาตามมาตรา 4 ของสนธิสัญญานาโต ဝံၤဘျီန့ၣ်ဒီး အဝဲ Estonia အကီၢ်န့ၣ်ဒီး ခီဖျိလၢအဝဲ အိၣ်ဝဲဒၣ်လၢ NATO အထံကီၢ်ကရူၢ်အကျါအဃိသတးဒီးန့ၣ် ဃ့ထီၣ်ဝဲဒၣ်ဒ်သိးဒီး NATO အတၢ်သိၣ်တၢ်သီနီၣ်ဂံၢ်လွံၢ် လၢကအိၣ်ဖှိၣ်ဝဲဒၣ် ဘၣ်ဃးဒီး Russia အတၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. တၢ်လၢ NATO အကီၢ်န့ၣ် အိၣ်ဝဲဒၣ် 32 ဘ့ၣ် အဃိသတးဒီးန့ၣ်ဒီး အဝဲကိးထီၣ်ဝဲဒၣ် တဘျီဃီလီၤ. ကီၢ် 32 ဘ့ၣ်အံၤန့ၣ် လၢကတၢၣ်ပီၣ်သကိး မ့ၢ်ကဘၣ်မၤဒ်လဲၣ် ဘၣ်ဃးဒီး Russia အတၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. ဝံၤဘျီန့ၣ် Estonia တၢ်ဒီသဒၢဝဲၤကျိၤ အမံၤဝဲဒၣ်လၢ Hanno Pevkur အဝဲတဲဝဲဒၣ်ကကးအံၤ အဝဲအံၤမ့ၢ်ဝဲဒၣ်တိခိၣ်ကတၢၢ်တဘျီ လၢ Russia အကဘီယူၤဒုးသုးဟဲနုာ်လီၤဝဲဒၣ်လၢ Estonia အမူကပိာ်လိၤ ဒီးယံာ်ဝဲဒၣ် 12 ပနံး အဃိသတးဒီးန့ၣ် အဝဲတဲဝဲဒၣ်လၢ ပကဘၣ်နီၣ်စံၣ်ထီၣ်ကွံာ်အီၤ လၢပမူကပိာ်လိၤအဖီခိၣ်လီၤ. ခီဖျိလၢအဝဲဟဲနုာ်လီၤတလၢအဃိန့ၣ် ဝံၤဘျီန့ၣ်ဒီး ဘၣ်ဃးဒီးလၢ NATO တကပၤ လၢ NATO တကပၤန့ၣ် အဝဲတဲဝဲဒၣ်ကကးအံၤ Russia အတၢ်ဟူးတၢ်ဂဲၤတခါအံၤန့ၣ်ဒုး မ့ၢ်ဝဲဒၣ်တၢ်ဟူးတၢ်ဂဲၤလၢအလီၤဘၣ်ယိၣ် ယိၤတၢ်ကစီၣ်ကွဲးဝဲဒၣ် เป็นพฤติกรรมเสี่ยงอันตราย မ့ၢ်ဝဲဒၣ်တၢ်ဟူးတၢ်ဂဲၤလၢအလီၤဘၣ်ယိၣ် ဝံၤဘျီန့ၣ် အဝဲတဲကဒီးဝဲဒၣ်တခါ တဲဝဲဒၣ် Russia အကဘီယူၤသ့ၣ်တဖၣ်လၢအဟဲနုာ်လီၤန့ၣ် အတၢ်န့ၣ်မၤသးဒ်သိးဒီး ပကတဲဒ်လဲၣ် အိၣ်ဒီးတၢ်တိာ်ပာ်လိၤလိၤလီၤ. ဘၣ်ဃးဒီးအဝဲ ယိၤကိးဝဲဒၣ် สัญญาณ transponder ကိၤလၤဝါအကိးဝဲဒၣ်ကန့ၣ်မ့ၢ်နီၤ အ transponder အတၢ်ဆဲးကျိးန့ၣ် အဝဲပံးဃာ်ဝဲဒၣ်ဒီး အနီၢ်ကီၢ်န့ၣ်ဒုးကဘီယူၤတဘ့ၣ်လၢ်လၢ် နမ့ၢ်ကယူၤနုာ်လီၤလၢပှၤထံပှၤကီၢ်န့ၣ် နကဘၣ်ဒုးသ့ၣ်ညါဆိမး လီၤဆီဒၣ်တၢ်ကဘီယူၤဒုးသုးန့ၣ် ကဘၣ်ဒုးသ့ၣ်ညါဆိလီၤ ယကဟဲယူၤနုာ်ဃီ အတၢ်ဝဲန့ၣ်ဒၣ် အစဲးလၢအဝဲကတူၢ်လိာ်တၢ်ဟ့ၣ်ပလီၢ်တခါန့ၣ် အဝဲပံးဃာ်ဝဲဒၣ်ဒီး အဃိသတးဒီးကွၢ်လဲၤဖဲခိၣ်ကတိၤနါကနၢန့ၣ် ကကန့ၣ်န့ၣ် အဃိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် NATO ဒုးတူၢ်လိာ်ဝဲဒၣ် တန့ၢ်ဘၣ် နဆဲးကျိးဒီးအဝဲ ပှၤနီၣ်ကဘီယူၤန့ၣ်ဒီးတန့ၢ်ဘၣ်. အဃိသတးဒီးန့ၣ်ဒီး နမၤသ့တခါလီၤလၢနဘၣ်ကရီယူၤထီၣ် လဲၤတြီဝဲဒၣ်ကဘီယူၤသၢဘ့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်ယူၤထီၣ်တြီ အဝဲ Russia ကဘီယူၤတဘျီညါအံၤန့ၣ် ကိးဝဲဒၣ် အ operation တခါန့ၣ် ကိးဝဲဒၣ်လၢ Baltic Air Policing အဝဲန့ၣ်မ့ၢ်ဝဲဒၣ် NATO အ operation လၢလဲၤထီၣ်ယူၤတြီဝဲဒၣ် Russia အကဘီယူၤသၢဘ့ၣ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲဒၣ် Europe ကိးဝဲဒၣ် ประธานกรรมาธิการยุโรป ကဲဝဲပှၤပၢၤလီၢ်ဆ့ၣ်နီၤတခါက့ၤ အမံၤလၢအပိာ်မုၣ်နီၤ အမံၤလၢ Ursula von der Leyen အဝဲ post လီၤဝဲဒၣ်လၢ X အပူၤ တဲဝဲဒၣ်လၢပကမၤကၣ်ကဒါက့ၤ တၢ်ထိၣ်ဂဲၤထီၣ်ပတၢ်သးထီၣ်သ့ၣ်တဖၣ်အံၤ ဒူဒူဃိဃိလီၤ. ဝံၤဘျီန့ၣ် တဲဝဲဒၣ်လၢ ခါခါအံၤန့ၣ်ဒုး ပဝဲဒၣ် Europe ထံကီၢ်န့ၣ် ပကဘၣ်မၤ ပကဘၣ်လဲၤဆှၢအါထီၣ်ပသုးဂံၢ်ဘါ လၢမုၢ်ထီၣ် ကလံၤကၠီၣ်တကပၤ မ့ၢ်အါထီၣ်တစဲးဖိ, ဝံၤဘျီန့ၣ်ဒီး အဝဲဒၣ် Europe အမီၤသီခၢၣ်စးန့ၣ်ဒီး အဝဲမ့ၢ်ဝဲဒၣ်လၢ Kaja Kallas သနာ်က့ အဝဲတဲဝဲဒၣ်လၢ Russia အတၢ်ဟူးတၢ်ဂဲၤတဘျီညါအံၤန့ၣ် မ့ၢ်ဝဲဒၣ်တၢ်ဟူးတၢ်ဂဲၤလၢ အထိၣ်ဂဲၤထီၣ်တၢ်သးထီၣ်ဒီးလၢအလီၤဘၣ်ယိၣ်ဒိၣ်မး အဃိသတးဒီးန့ၣ်ဒီး အဝဲတဲဝဲဒၣ်ဒ်အံၤလၢကတၢၢ်န့ၣ် အဝဲအံၤမ့ၢ်ဝဲဒၣ် Vladimir Putin အတၢ်မၤကွၢ် NATO အထံကီၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့တဲဝဲဒၣ် ပဝဲဒၣ် NATO ထံကီၢ်ဒီး ပတဟ့ၣ်အဃၣ်ဘၣ်န့ၣ်လီၤ. ကွဲးက့ၤဝဲဒၣ်လၢယိၤကျိာ်လၢကတၢၢ် ย้ำว่าประธานาธิบดีวลาดิเมียร์ปูตินกำลังทดสอบความแข็งแกร่งของชาติตะวันตก พร้อมประกาศไม่อ่อนข้อ တဲဝဲဒၣ်ပဘၣ်တၢ်မၤကွၢ်ပှၤလၢ Putin ဘၣ်ဆၣ်သနာ်က့ဒီး ပတဟ့ၣ်အဃၣ်ဘၣ်န့ၣ်လီၤ. တၢ်တခါဒုးယကနၣ်ကနၣ်ဃီတကဲထီၣ်ဘၣ် အဝံသးစူၤဝဲတစဲးဖိဒံး အဝဲကွဲးဝဲဒၣ်ကၢအံၤ တဲဝဲဒၣ်စးထီၣ်လၢ တၢ်တနံၣ်ညါအံၤ လၢနံၣ်စးထီၣ်န့ၣ်ဒီး အဝဲဒၣ် ကွဲးလီၤဝဲဒၣ်ကၢအံၤ รัสเซียถูกกล่าวหาว่าล้ำอากาศเอสโตเนียแล้วอย่างน้อยสี่ครั้ง ဒီးကၢအံၤလွံၢ်ဘျီလံမ့ၢ်န့ၣ် မုၢ်ကီးတဲဝဲဒၣ်တဘျီလီၤ လၢအကဘီယူၤနုာ်ဃီ ဘၣ်ဆၣ်သနာ်က့တၢ်ကစီၣ်ကွဲးဝဲဒၣ်ခဲလၢာ်န့ၣ် အဝဲဒၣ်ကဘီယူၤလၢ Russia အကီၢ်န့ၣ် ဟဲနုာ်လီၤဝဲဒၣ်လၢ Estonia အထံအကီၢ်အမူကပိာ်လိၤခဲလၢာ်န့ၣ် လွံၢ်ဘျီလံ တဲဝဲဒၣ် ကကန့ၣ် ခီနီၤ Estonia แล้วอย่างน้อยสี่ครั้ง လွံၢ်ဘျီလံ မ့မ့ၢ်လၢဖဲနွံအပူၤကွံာ်န့ၣ်ဒီး အဝဲအ drone Russia အ drone န့ၣ် ဟဲဝဲနုာ်ဝဲဒၣ်လၢ Poland ဒီး Romania အကီၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢ Russia အတၢ်ဆဲးတိၢ်ဆဲးခွဲးတဘျီညါအံၤန့ၣ် ဒုးကဲထီၣ်ဝဲဒၣ်တၢ်မံဂဲၤထၢၣ် မ့မ့ၢ်တမံၤတလၢ်န့ၣ်ဒီး တၢ်ကၠီၣ်မဲာ်ကၠီၣ်နါလၢ NATO အထံအကီၢ်သ့ၣ်တဖၣ် အါထီၣ်ဝဲဒၣ်ဆူမဲာ်ညါန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးနကဘၣ်ကၠီၣ်မဲာ်ကၠီၣ်နါတၢ်ဃီ, နမၤလၢပှၤတဒူၣ်အံၤဒုး ယကနၣ်တလိာ်ညါဘၣ်. ယဆိကမိၣ်သးအခး အဝဲ NATO အသး အဝဲ Putin န့ၣ် ပှၤဝဲန့ၣ် ယတဲနၤမ့ၢ်ကီၢ်ခိၣ်တဂၤလၢအလီၤပျံၤဒိၣ်မး, တမ့ၢ်ပှၤလၢအသူၣ်ဂ့ၤသးဝါလၢကဲဆီဘၣ်. အဃိသတးဒီးန့ၣ် မ့ၢ်ကီၢ်တဘ့ၣ်လၢပကဘၣ်ခိးကွၢ်အတၢ်ဟူးတၢ်ဂဲၤမးမးလီၤ. ခါခါအံၤန့ၣ် ဒီး Ukraine တဘ့ၣ်န့ၣ်ဒုး ယဆိကမိၣ်သး တပျ့ၤတပျ့ၤဝဲ မ့ၢ်သူတၢ်ဆၢကတီၢ် ဘှၢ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 ကဒုးဂ့ၤဂ့ၤ Ukraine အကီၢ်ကလၢာ် ကလီၤမၢ်တနံၤလၢယတၢ်ဆိကမိၣ်မး, ကလီၤမၢ်တၢ်ဃီလီၤ. ဝံၤဘျီန့ၣ်ဒုး ယဆိကမိၣ်သးဆူမဲာ်ညါဒုး ကစးထီၣ်ဝဲဒၣ်လၢ NATO ထံကီၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဟူးတၢ်ဂဲၤတခါလၢပဝဲဒၣ် ပမ့ၢ်အိၣ်ယံၤဘၣ်ဆၣ်သနာ်က့မး မ့ၢ်တၢ်ဟူးတၢ်ဂဲၤတခါလၢပဘၣ်အိၣ်ခိးကွၢ်မးမးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.